ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမးၡး 18 သီနီၤ 2024 နံၣ် ထံၣ်လိာ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤညါအံၤ ကတဲပၠးတၢ်ကစီၣ်အခိၣ်တီအိၣ်ဝဲဒၣ်လွံၢ်ထံၣ်နီၤ. သုးက့တၢ တၢ်ကစီၣ်န့ၣ်ဝဲခံဘိနီၤ. ဒီးအဝဲ ဖဲသုးက့ဃုတၢ်ကစီၣ်နီၤ ဒီးဖၣ်အါတၢ်ကစီၣ်နီၤ တၢ်ကစီၣ်လွံၢ်ထံၣ်န့ၣ်လီၤနီၤ. တၢတထံၣ်န့ၣ်မ့ၢ်လၢသုးက့တၢ သထူၣ်ကီၢ်ဆၣ် မိၢ်ကိသဝီနီၤ. ဖဲသထူၣ်ကီၢ်ဆၣ်မိၢ်ကိသဝီဟးထီၣ်နီၤ မိၢ်ကိသဝီဟးထီၣ် မ့ၣ်ပိၢ်ပိၢ်ထီၣ်ဖဲန့ၣ် လၢမ့ၣ်အူလီၤတကျၢၢ်ကွံာ်တခိၣ်နီၤ တၢ်ကစီၣ်ပာ်ဖျါနီၤ. ခံခါတခါန့ၣ် မ့ၢ်လၢသးစၢ်လၢဟဲအိၣ်ကဒုဝဲလၢသထူၣ်ကီၢ်ဆၣ်အပူၤနီၤ သးအိၣ်လၢကဘၣ် အသးအိၣ်ဝဲလၢကဒုးထီဒါဝဲဒၣ်ဒုၣ်ဒါသုးမီၤစိရိၤနီၤ တၢ်ကစီၣ်ပာ်ဖျါဖဲန့ၣ်တခါနီၤ. တဲဝဲဒၣ်ကဘီယူၤဟဲလီၤခးလီၤတၢ်ဖဲ ကၠီၣ်ထၣ်သဝီန့ၣ် ဘၣ်သံဝဲဒၣ်ပှၤဃ့ၢ်မှံဟးဖျိးခံဂၤ တၢ်ကစီၣ်ပာ်ဖျါတခါနီၤ. ဒီးသၢခါတခါန့ၣ်မ့ၢ်လၢဖၣ်အါဝ့ၢ်နီၤ တဲဝဲဒၣ်သုးခိၣ်ဆံၣ်သူးတီခိၣ်ရိၣ်မဲဝဲဒီး တၢ်ဖီၣ်စုကဝဲၤကရၢတဖၣ်ကမၤဝဲဒၣ်တၢ်ထူပြၢဖျၢၣ်ထူအမူးနီၤ ကမၤဝဲဒၣ် ဘီလိပၠဲၣ်ပှဲၤမ့ၢ်နီၤ ဒီးကမၤတၢ်မုာ်တၢ်ခုၣ် အတၢ်ထူပြၢဘီလိတဂၤ တၢ်ကစီၣ်ပာ်ဖျါနီၤ လီၤစ့ၣ်မုၢ်သးယဲၢ် တဲပၠးမိၢ်ပၢ်သရၣ်သမါန့ၣ်လီၤနီၤ. တလၢၤကီၢ်စဲၣ်ဖဲသထူၣ်ကီၢ်ဆၣ်နီၤ ဖဲမိၢ်ကိသဝီဟးထီၣ်မ့ၢ်နီၤ ကျဲဟးထီၣ်မ့ၢ်နီၤ တၢ်လီၢ်တတီၤန့ၣ် မ့ၣ်ပိၢ်ပိၢ်ဖးထီၣ်ဝဲတခိၣ်န့ၣ် လၢမ့ၣ်အူတခိၣ်န့ၣ် လီၤတကျၢၢ်ဝဲဖဲန့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါလါမးၡး 18 သီ ဂီၤခီ 7 နၣ်ရံၣ်အဆၢကတီၢ် ဖဲပီၣ်ကီၢ်ဆၣ်နီၤ ဖဲသဲဖၠူကိ အဝဲဒၣ်လၢမ့ၣ်အူသန့ အိၣ်ဝဲဖဲလၢ အဝဲဒၣ်သဲဖၠူလၢအူသန့ ကလဲၤဆူ ပကိဝ့ၢ်တပၤမ့ၢ်နီၤ လၢပကိကီၢ်ဆၣ်တပၤနီၤ ကလဲၤဝဲလၢကလံၣ်သဝီန့ၣ် လဲၤတုၤဖဲတၢ်လီၢ်တတီၤန့ၣ်နီၤ လၢမ့ၣ်အူတခိၣ်န့ၣ် မ့ၣ်ပိၢ်ပိၢ်ထီၣ်အဃိဒီး အဝဲ အတွဲန့ၣ် ပာ်ဝဲဒၣ် 14 တွဲနီၤ တၢ်လၢမ့ၣ်အူန့ၣ် အိၣ်ဒီးတတွဲတွဲမ့ၢ်နီၤ မ့ၢ်အဝဲဒၣ်လၢမ့ၣ်အူန့ၣ် ဖဲသထူၣ်ကီၢ်ဆၣ်ဖဲမိၢ်ကိသဝီ အကျဲသဝီဟးထီၣ်မ့ၢ်နီၤ လၢမံၤလး 122 နီၤ တိၤတသီ 3 ဒီး မံၤလး 23 တိၤတသီ 1 အဘၢၣ်စၢၤနီၤ ဖဲတၢ်လီၢ်တတီၤန့ၣ်အိၣ်ဒီးတိၤအဃိန့ၣ် မ့ၣ်ပိၢ်ပိၢ်ထီၣ်ဖဲန့ၣ်လီၤ လၢမ့ၣ်အူန့ၣ်တကျၢၢ်ဝဲဒၣ်လီၤနီၤ လၢမ့ၣ်အူတကျၢၢ်ဝဲဒၣ်အဃိန့ၣ် လၢတၢ်ဖီလာ်တိၤအကျဲသ့ၣ်တဖၣ်န့ၣ် ဟးဂီၤမ့ၢ်နီၤ ဟးဂီၤန့ၣ် လၢမ့ၣ်အူတွဲန့ၣ် လီၤတကျၢၢ်ဝဲဒၣ်ယဲၢ်တွဲနီၤ အခံတွဲဃီန့ၣ် တၢ်လီၤ အဝဲဒၣ် ခံတွဲဃီန့ၣ် တၢ်တကျၢၢ်ဘၣ်နီၤ ခံတွဲဃီန့ၣ် လီၤဝဲလၢကျဲကပၤယၤန့ၣ်နီၤ မ့ၢ်အဝဲယဲၢ်တွဲန့ၣ် လီၤတကျၢၢ်ဝဲကၠီလီၤနီၤ လၢမ့ၣ်အူသ့ၣ်တဖၣ်န့ၣ် မ့ၢ်ဝဲဒၣ်လၢအတီဝဲဒၣ်လၢာ်လီၤနီၤ တမ့ၢ်လၢအတီပှၤကူပှၤကညီဘၣ်နီၤ ခီပညီတ့ကျဲဘှီကျဲန့ၣ် ကက့ၤလီၤဆူပကိတပၤန့ၣ် အဝဲဒၣ်လၢမ့ၣ်အူအတွဲန့ၣ် တၢ်အိၣ်ဟးဂီၤဝဲနီၢ်နီၢ်န့ၣ် လွံၢ်တွဲနီၤ တၢ်ဟးဂီၤခဲလၢာ်န့ၣ်လီၤနီၤ. ယန့ၣ်အဃိန့ၣ် တၢ်လၢမ့ၣ်အူန့ၣ် ခီဖျိလၢမ့ၣ်အူအဝဲဒၣ်ကျဲဟးဂီၤအဃိန့ၣ် လၢမ့ၣ်အူလၢအကလဲၤက့ၤလၢခံသ့ၣ်တဖၣ်နာ်က့န့ၣ် တၢ်ကီတၢ်ခဲအိၣ်ထီၣ်မးနီၤ. မ့ၢ်ဝဲဒၣ်လၢမ့ၣ်အူဟဲလၢခံကျါန့ၣ် အိၣ်လၢမီၣ်လမၠဲၣ် ကက့ၤဝဲဆူဝ့ၢ်တကူၣ်ယၤန့ၣ်ဘၣ်နီၤ. မီၣ်လမၠဲၣ်တကူၣ်မ့ၢ်လၢ လၢမ့ၣ်အူအတွဲန့ၣ် ကိးဝဲလၢ 82 DN နီၤ ဒီး 81 UP အဝဲဒၣ်လၢမ့ၣ်အူသ့ၣ်တဖၣ်န့ၣ်နီၤ ကက့ၤဒီးဝဲဆူဝ့ၢ်တကူၣ်ဘၣ်န့ၣ် တၢ်ကီတၢ်ခဲကျဲမ့ၢ်သီၣ်တဲန့ၣ်က့ၤန့ၣ် တဲလၢမ့ၣ်အူန့ၣ် ပသ့ၣ်ညါကွၢ်မးနီၤ. ကီၢ်ပယီၤန့ၣ် လၢမ့ၣ်အူန့ၣ် အကျဲအိၣ်တဘိလီၤ တဒ်သိးလၢ ထံဂုၤကီၢ်ဂၤဘၣ်နီၤ မ့ၢ်ကီၢ်ကၠီၣ်တဲၣ်န့ၣ် ကအိၣ်ဒီးခံဘိဒံးနီၤ ကအိၣ်ဝဲဒၣ်တဘိလီၤ ဖဲအဘူၣ်တၢ်န့ၣ်နီၤ ကျဲဝဲဒၣ်ဟးခွဲးဖးန့ၣ်န့ၣ် တနံၤညါအမ့ၢ်ဟဲထီၣ်န့ၣ် မၤထီၣ်တနံၤန့ၣ် အဝဲလဲၤလီၤမးနီၤ ပျဲလိာ်သးကွ့ၢ်ကွ့ၢ်နီၤ အမ့ၢ်ဆဲးလိာ်သးဃီန့ၣ် ဆဲးလိာ်သးဖဲအဝဲဒၣ်အဘူၣ်တၢ်မးနီၤ ခီပညီ လၢမ့ၣ်အူတခိၣ်န့ၣ် ဟဲတုၤဖဲအဝဲဒၣ် လၢမ့ၣ်အူသန့လီၤဒီး အဝဲပျဲလိာ်သးကျဲဖဲန့ၣ် ပျဲလီၤ အဝဲတခိၣ်မ့ၢ်ဟဲဘျီဒီး လဲၤဝဲက့ၤလီၤဝဲဆူမီၣ်လမၠဲၣ်တပၤ အဝဲတခိၣ်ဒီး အဝဲတခိၣ်ဒီး က့ၤလီၤဝဲဆူဝ့ၢ်တကူၣ်ပၤယၤမးနီၤ အကျဲအိၣ်တဘိလီၤတၢ်လၢမ့ၣ်အူန့ၣ်နီၤ ယန့ၣ်အဃိအကျဲမ့ၢ်ဟးဂီၤန့ၣ် လဲၤတသ့လၢၤဘၣ်နီၤ ဒီး တၢ်မၤတကျၢၢ်ဃီဒီးမ့ၣ်ပိၢ်ဃီန့ၣ် မ့ၢ်တၢ်ဖဲလဲၣ် တၢ်ပၢၢ်ဆၢကရူၢ်ဖဲလဲၣ်တဖုန့ၣ် ပတတဲဘၣ်နီၤ တဲလၢအဝဲဒၣ် လီၤတကျၢၢ်န့ၣ်လီၤနီၤ မၤလီၤတကျၢၢ်တံၤတံၤဘၣ်ဒ်သုးမီၤစိရိၤနီၤ အမၤဝဲဃီန့ၣ် နးဒိၣ်နီၢ်မံၤနီၤ တၢ်လီၤမ့ၣ်ပိၢ်လၢဒူသဝီပူၤဘၣ်သံကမျၢၢ်ထံဖိကီၢ်ဖိနီၤ တၢ်လၢမၤသ့န့ၣ်မၤတဒ်လီၤနီၤ ယဟ့ၣ်ဂံၢ်ဘါယၤနီၤ တဘျီယကစဲးတဲဒီးလၢဘၣ်ဃးလၢပှၤဟဲဃ့ၢ်ထီၣ်လၢသုးက့တၢလီၢ်ကဝီၤနီၤ ပှၤသးစၢ်ဖိမးလၢကဘၣ်ကဲသုးတဖၣ်ကဲတမုၢ်န့ၣ် ဃ့ၢ်ထီၣ်အဝဲဒၣ်သုးက့တၢလီၢ်ကဝီၤန့ၣ် ကဟဲကဲသုးမးနီၤ တဲဝဲသးစၢ်လၢဟဲနုာ်လီၤအိၣ်ကဒုသးဖဲသထူၣ်ကီၢ်ဆၣ်ပူၤတဖၣ်နီၤ သးအိၣ်လၢကဒုးထီဒါက့ၤသုးမီၤစိရိၤနီၤ တၢ်ကစီၣ်ပာ်ဖျါခိၣ်တီနီၤ ဝဲဒၣ် KNU ဒူသထူၣ်ကီၢ်ရ့ၣ်သုးက့တၢနီၤ သထူၣ်ကီၢ်ဆၣ်အပူၤနီၤ သုးကီၣ်ကး ထုးထီၣ်ဝဲဒၣ် ကဘၣ်ကဲသုးသဲစးဝံၤအလီၢ်ခံန့ၣ် သုးဘီသးစၢ်လၢ ဟဲနုာ်လီၤအိၣ်လၢ အိၣ်ကဒုဖဲ ဟီၣ်ကဝီၤပူၤတဖၣ်အံၤန့ၣ် အဝဲသ့ၣ်န့ၣ် သးအိၣ်လၢကကဲ ကဒုးထီဒါက့ၤသုးမီၤစိရိၤအဂ့ၢ်န့ၣ် ဟီၣ်ကဝီၤပှၤမူဘၣ်ဒါစံးဝဲန့ၣ်လီၤနီၤ. သုးဘီသးစၢ်လၢအဟဲနုာ်လီၤအိၣ်ဝဲလၢသထူၣ်ကီၢ်ဆၣ်အပူၤသ့ၣ်တဖၣ်နီၤ ဖဲလီၢ်ကဝီၤပှၤဘၣ်မူဘၣ်ဒါ သမံသမိးအဝဲသ့ၣ်န့ၣ် အဝဲသ့ၣ်အခါန့ၣ် အဝဲသ့ၣ်န့ၣ် ပာ်ဖျါထီၣ်ဝဲတၢ်သူၣ်ဆူၣ်သးဂဲၤလၢကထီဒါက့ၤဝဲသုးမီၤစိရိၤအဂ့ၢ်န့ၣ် သထူကီၢ်ဆၣ်နဲၣ်ရွဲၣ် စီၤစါမံ စံးဝဲဒၣ်န့ၣ်လီၤ. အဝဲစံးဝဲလၢပှၤသးစၢ်သ့ၣ်တဖၣ်အံၤန့ၣ် တချုးအဟဲထီၣ်ဘၣ်န့ၣ် အဝဲသ့ၣ်န့ၣ် ဃုသံကွၢ်သမံသမိးဝဲဒၣ်ပှၤဝံၤမး အဟဲထီၣ်မ့ၢ်နီၤ. ပှၤဟဲနုာ်လီၤခဲအံၤကအိၣ် 26 ဂၤန့ၣ် 27 ဂၤလံန့ၣ် ခဲအံၤန့ၣ် အဝဲသ့ၣ်န့ၣ် အသးဆူၣ်လၢကဖီၣ်စုကဝဲၤကထီဒါက့ၤသုးမီၤစိရိၤလီၤမ့ၢ်နီၤ. ပယီၤသုးန့ၣ်အဂံၢ်ဘါတအိၣ်လၢၤဘၣ်နီၤ. မၤနၢၤအပှၤကလုာ်အထံဖိကီၢ်ဖိ တူၢ်တကဲလၢၤဘၣ်အဃိန့ၣ် ပှၤသးစၢ်တဖၣ်န့ၣ် ဟဲထီၣ်လၢပအိၣ် ပသမံသမိးအဝံၤဘျီ ပတူၢ်လိာ်အဝဲသ့ၣ်လီၤမ့ၢ်နီၤ အဂ့ၢ်န့ၣ် စံးဝဲန့ၣ်လီၤနီၤ. လၢန့ၣ်အမဲာ်ညါ သုးဖိသးစၢ်လၢအဟဲနုာ်လီၤအိၣ်စံၣ်အိၣ်လၢ သထူကီၢ်ဆၣ်အပူၤသ့ၣ်တဖၣ်အံၤန့ၣ် အါဒၣ်တက့ၢ်န့ၣ် မ့ၢ်ဝဲဒၣ် ပှၤလၢအိၣ်ဖဲသထူကီၢ်ဆၣ်အပူၤမ့ၢ်နီၤ. ဒီးတနီၤဃီန့ၣ် အိၣ်တၢ်လီၢ်တဂၤအိၣ်က့နီၤ, တနီၤဃီန့ၣ် မ့ၢ်ဝဲဒၣ်လၢ ပှၤကလုာ်ဒူၣ်လၢအဂၤနီၤ. ခီမ့ၢ်ကလုာ်တၢ်အံသၣ်လၢအဂၤန့ၣ် ကမ့ၢ်ဖဲန့ၣ် သထူကီၢ်ဆၣ်ပူၤန့ၣ် ကမ့ၢ်ဝဲလၢ တီသူလၢန့ၣ်နီၤ ပအိၣ်နီၤ. ပအိၣ်တၢ်အံသၣ်အိၣ်ယံၤမး တလၢၤဒီး ဘၣ်ကကဲသုးလၢဝဲဒၣ်ပှၤကညီအိၣ်ဧါ. မ့ၢ်ပအိၣ်ဒီးဟဲကဲအိၣ်ဝဲန့ၣ် တၢ်တီသူန့ၣ် ဟဲကဲသုးတကး တၢ်တီသူန့ၣ်ပှၤကညီက့နီၤ. ဝဲဒၣ်သထူကီၢ်ဆၣ်နဲၣ်ရွဲၣ်စံးအါထီၣ်ဝဲဒၣ်န့ၣ်လီၤနီၤ. တကီၢ်ခါအံၤန့ၣ် ပှၤသူၣ်ဘီၣ်သးစၢ်ဟဲနုာ်လီၤဝဲဖဲကဒုဝဲဖဲ တၢ်လီၢ်တဖၣ်အံၤနီၤ ဒ်သိးအဝဲသ့ၣ်ကသ့ၣ်ညါအါထီၣ်ဝဲဒၣ်သုးတၢ်ဖံးတၢ်မၤ တၢ်အိၣ်သးအဂီၢ်န့ၣ် တၢ်စးထီၣ်ဟ့ၣ်အဝဲသ့ၣ် ဂံၢ်ခီၣ်ထံးသုးတၢ်သိၣ်လိတဆံးတက့ၢ်အဂ့ၢ်လံန့ၣ်နီၤ လီၢ်ကဝီၤမူဒါတဂၤစံးဝဲန့ၣ်လီၤနီၤ. တကးဒံးဘၣ်သုးမီၤစိရိၤအံၤန့ၣ် အဂံၢ်အဘါတအိၣ်လၢၤဘၣ်ဒီးနီၤ လၢန့ၣ်အမဲာ်ညါန့ၣ်နီၤ ပမ့ၢ်ပာ်ဖှိၣ်မၤသကိးတၢ်န့ၣ် တယံာ်လၢၤဘၣ် ပဒိးန့ၢ်ဘၣ် ပကဒိးန့ၢ်ဘၣ်ဝဲဒၣ် Federal Democracy ကီၢ်စၢဖှိၣ်အဂ့ၢ်န့ၣ် သထူကီၢ်ဆၣ်နဲၣ်ရွဲၣ်စံးအါထီၣ်ဝဲဒၣ်န့ၣ်လီၤနီၤ. ကန့ၣ်အဃိန့ၣ် သုးမီၤစိရိၤန့ၣ် အကလီၤတဲာ်မ့ၢ်နီၤ အကလီၤတဲာ် ပကဘၣ်မၤတၢ်ဃူဃူနီၤ. ကန့ၣ်အဃိန့ၣ် ဝဲဒၣ်ဘၣ်ဃးလၢသုးက့တၢ အခိၣ်အနၢ်လၢနဲၣ်ရွဲၣ်နာ်က့န့ၣ် ဟ့ၣ်ဂံၢ်ဟ့ၣ်သဆၣ်ဒီးမ့ၢ်နီၤ ပကဘၣ်မၤတၢ်ဃူဃူနီၤ. ဘၣ်ဆၣ်သနာ်က့ဒီး တၢ်ကစီၣ်လၢ ယကတဲတခီတဘိဘၣ်ဃးလၢ BGF နီၤ သုးခိၣ်ဆံၣ်သူးဃီဒီး မၤထီၣ်တၢ်မုၢ်ထီၣ်ခုၣ်ဒီးလံန့ၣ် တၢ်ကထူပြၢတဘီမ့ၢ်နီၤ. ကန့ၣ်အဃိန့ၣ် မ့မ့ၢ်ပမၤတဃူဘၣ်န့ၣ် ပသးခုလၢတခိၣ်န့ၣ် BGF န့ၣ် ကထီဒါဒ်သိးသုးမီၤစိရိၤ ကဖွဲ့စည်းဝဲလၢ KNU မ့ၢ်နီၤ ကညီဒီကလုာ်သုးမုၢ်ဒိၣ်သ့ၣ်တဖၣ်န့ၣ် တၢ်ဝဲခဲအံၤန့ၣ် ကက့ၤမၤထီၣ်ဝဲဒၣ် ဘီလိပွဲဆံးက့ၤဒီး မီၤစိရိၤလၢဖးဝ့ၢ်ပူၤန့ၣ် တၢ်အိၣ်သးန့ၣ်ကလဲၤကသ့ၣ်ညါဒံးဘၣ်နီၤ. ကန့ၣ်အဃိတၢ်ကစီၣ်ယကတဲဒုးပှဲၤလီၤနီၤ. ဒီးယကစးတဲဒီးလၢ အဝဲ သုးက့ဃုလီၢ်ကဝီၤနီၤ ဒ်သိးသုးမီၤစိရိၤကဘီယူၤဟဲခးလီၤတၢ်ဒီးဘၣ်သံဝဲဒၣ် ပှၤဃ့ၢ်မှံဟးဖျိးဖိခံဂၤ တၢ်ကစီၣ်ပာ်ဖျါနီၤ. တဲဝဲကဘီယူၤဟဲခးလီၤတၢ်လၢ ကၠီၣ်ထၣ်ဒီးနီၤ မဲာ်တီနီၤ သဝီအဃိနီၤ ဘၣ်သံဝဲဒၣ်ပှၤဃ့ၢ်မှံဟးဖျိးဖိခံဂၤ တၢ်ကစီၣ်ပာ်ဖျါနီၤ. ပဝဲဒၣ်လၢကညီကီၢ်စဲၣ်ဒူပျၤယၤကီၢ်ရ့ၣ် ကီးတရံးကီၢ်ဆၣ်အပူၤ ဖဲလါမၤရှး 16 သီ ဟါခီ 5 နၣ်ရံၣ်ဘျဲၣ်အဆၢကတီၢ်နီၤ တၢ်ဒုးကဲထီၣ်သးတအိၣ်ဝဲဘၣ်ဆၣ်ခီဖျိပယီၤသုးကဘီယူၤဟဲခးလီၤတၢ်လၢကၠီၣ်ထၣ်ဒီးနီၤ မဲာ်တီ သဝီအဃိနီၤ ဘၣ်သံဝဲဒၣ်ကၠဲးဒိပှၤဃ့ၢ်မှံဟးဖျိးခံဂၤ ဒီးနီၤ ဘၣ်ဟးဂီၤကွံာ်ဝဲဒၣ်ကမျၢၢ်ဟံၣ်ဃီ ကၠိတၢ်သူၣ်ထီၣ်တဖၣ်အဂ့ၢ်န့ၣ်နီၤ လီၢ်ကဝီၤကမျၢၢ်စံးဝဲန့ၣ်လီၤနီၤ. ခီဖျိပယီၤသုးကဘီယူၤဟဲတ့ၢ်လီၤမ့ၣ်ပိၢ်ဒ်အံၤအဃိန့ၣ် ဘၣ်သံဝဲဒၣ်ကၠဲးဒိပှၤဃ့ၢ်မှံဟးဖျိးဖိဒီမိၢ်ဝၤခံဂၤနီၤ လၢဟဲအိၣ်ဝဲဖဲကၠီၣ်ထၣ်သဝီပူၤအံၤနီၤ လၢန့ၣ်အမဲာ်ညါပှၤကမျၢၢ်အဟံၣ်အဃီဒီးနီၤ မဲာ်တီနီၤ သဝီနီၤ ယံၤငၣ်ကိ တီၤခၢၣ်သးကၠိတဖျၢၣ်စ့ၢ်ကီး ဟးဂီၤဝဲဒၣ်အဂ့ၢ်န့ၣ် လီၢ်ကဝီၤပှၤဟ့ၣ်တၢ်ကစီၣ်ဖိတဂၤစံးဝဲန့ၣ်လီၤနီၤ. အဝဲစံးဝဲလၢ ပှၤဒီမိၢ်ဝၤခံဂၤန့ၣ် မ့ၢ်ဝဲဒၣ်ပှၤလၢကၠဲးဒိနီၤ တကပၤနီၤ အဝဲသ့ၣ်န့ၣ် ဟဲဃ့ၢ်အိၣ် ကဒုသးနီၤ ဟဲဆါတၢ်ဖဲ ဟဲဆါတၢ်ဖိတၢ်လံၤမ့ၢ်နီၤ ဖဲကၠီၣ်ထၣ်သဝီမ့ၢ်နီၤနီၤ ဖဲအဝဲသ့ၣ်ပတုာ်သိလ့ၣ်ဒီး အိၣ်လၢတၢ်ချၢအဆၢကတီၢ်နီၤ ကဘီယူၤဟဲတ့ၢ်လီၤမ့ၣ်ပိၢ်ဒီး ဘၣ်လၢသီခါဖၠၣ်မဲာ်ညါဖဲန့ၣ်နီၤ အဃိဒီးဘၣ်ဝဲအဝဲသ့ၣ်န့ၣ်နီၤ အက့အခီၣ်ဖျိကွံာ်ဝဲပူၤက့ဖိဒီးတၢ်ကဘၣ်ဖးခဒၢၣ်နီၤ. ကန့ၣ်အဃိန့ၣ် မ့ၢ်ဝံၤန့ၣ်နီၤ ပှၤကၠိဖိလၢလဲၤထီၣ်ကၠိလၢမဲဆီး လၢအဟးက့ၤလီၤခံဂၤစ့ၢ်ကီးန့ၣ် ဘၣ်ဒိဝဲဒၣ်တဆံးတက့ၢ်နီၤ. မ့မ့ၢ်လၢအဂၤတဂၤန့ၣ်ဃီဒီး ဘၣ်ဒိဝဲဒၣ်ဖးအါညါနီၤ အဂ့ၢ်န့ၣ်စံးဘၣ်ဝဲန့ၣ်လီၤနီၤ. လၢန့ၣ်အမဲာ်ညါတကီၢ်ခါအံၤန့ၣ် ခီဖျိပယီၤသုးကဘီယူၤဟဲခးလီၤတၢ် အဃိနီၤ ဖဲကၠဲးဒိဝ့ၢ်ဃုာ်ဒီး မဲာ်တီနီၤ မံနီအးနီၤ ပူၤယ့ဒီးနီၤ ကၠီၣ်ထၣ်သဝီဒီးဒူသဝီ ကမျၢၢ်လၢအိၣ်တၢ်ခိၣ်တၢ်ဃၢၤဖဲန့ၣ်တဖၣ်န့ၣ် ပှၤဃ့ၢ်အိၣ်လၢအကထိဘၣ်ဃ့ၢ်ထီၣ်ကွံာ်ဝဲအဂ့ၢ်န့ၣ်နီၤ လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤ. ဒ်န့ၣ်အသိးအပူၤကွံာ်လါမၤရှး 16 သီနံၤနာ်က့န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ထီၣ်မၤန့ၢ်ဝဲဒၣ်ကၠဲးဒိပယီၤသုးကလၢၤဒီးနီၤ ဖဲန့ၣ်အဝံၤလီၢ်ခံန့ၣ် သုးကဘီယူၤဟဲခးလီၤက့ၤတၢ်လၢဟီၣ်ကဝီၤဒူသဝီပူၤတလီၢ်လီၢ်နီၤ အိၣ်လၢအိၣ်ဘူးဖဲဃိၣ်ဃၢၤသ့ၣ်တဖၣ်န့ၣ်အဂ့ၢ်န့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. လၢ ခ့ၣ်အဲၣ်ယူၣ် ဒုၣ်ဒါသုးကီၢ်ရ့ၣ်အပူၤနီၤ တလါအံၤဖဲလါမၤၡး ကတီၢ် 9 ပူၤ ခီဖျိတၢ်ပၢၢ်ဆၢသုးပာ်ဖှိၣ်ထီၣ်မၤန့ၢ်ဝဲဒၣ်ဖလူသုးကလၢၤနီၤ သင်္ဃန်းညီနောင်သုးကလၢၤဒီး ဖလူသုးကလၢၤ တဖၣ်အံၤန့ၣ်နီၤ တၢ်ထီၣ်န့ၢ်သုးကလၢၤတဖၣ်အံၤန့ၣ် ဝံၤအလီၢ်ခံန့ၣ် သုးကီၣ်ကးကဘီယူၤသ့ၣ်တဖၣ်န့ၣ် ဟဲခးလီၤဝဲဒၣ် တၢ်လီၢ်တကုၤစးဒး တနံၤန့ၣ်ကအိၣ်ဝဲလၢအဘျီ 20 ဃၣ်ဃၣ်ညါအဂ့ၢ်န့ၣ် ခ့ၣ်အဲၣ်ယူၣ် ဒုၣ်ဒါသုးကီၢ်ရ့ၣ်ပှၤမ့ၢ်မိၢ်ဒၣ် စံးဝဲအသိးသ့ၣ်ညါဘၣ်န့ၣ်လီၤ. မ့ၢ်လၢသုးက့ဃုလီၢ်ကဝီၤနီၤ တမ့ၢ်တၢ်ကစီၣ်လၢမုာ်ဘၣ်နီၤ ပှၤထီၣ်သ့န့ၢ်စခါလီၤဒ်သိး ဟဲခးလီၤက့ၤလၢဒူသဝီပူၤန့ၣ် ပှၤစဲးမုၢ်ဟးဖျိးတၢ်လီၢ်တၢ်ကျဲ မၤညါန့ၣ်နၤနီၤ ဘျီယကစးတဲဒၣ်လၢဘၣ်ဃးလၢဖးအါတၢ်ကစီၣ်နီၤ ဖးအါတၢ်ကစီၣ်လီၤ စိတ်ဝင်စားဒိၣ်နီၤ ထံၣ်လီၤဘျီန့ၣ် စိတ်ဝင်စား တဲပၠးမိၢ်သရၣ်မးနီၤ တၢ်ကစီၣ်န့ၣ်ဒီး အဝဲတကျိးထံဝဲဒံးဘၣ်နီၤ အိၣ်ဝဲလၢပယီၤကျိာ်နီၤ ယကဖးပၠးခိၣ်တီလၢပယီၤကျိာ်ကဲန့ၣ် ပှၤလၢနၢ်ပၢၢ်ပယီၤသ့ၣ်တဖၣ်ကနၣ်ဝဲဒီး တဲဒၣ်န့ၣ် ခါတယၤဝဲကလိၤဒိၣ်ယဲမးနီၤ တဲဝဲဒၣ် ဖားအံမြို့တွင်နီၤ ကရင်လက်နက်ကိုင်အဖွဲ့များပါသည့်နီၤ ငြိမ်းချမ်းရေးဖလား ချစ်ကြည်ရေးဘောလုံးပြိုင်ပွဲ ကျင်းပမည်နီၤ အခီပညီဖဲဖးဝ့ၢ်ဝံၤလီၤနီၤ ကညီဖီၣ်စုကဝဲၤမးနီၤ ကရူၢ်ကရၢသ့ၣ်တဖၣ်န့ၣ် ကပာ်ဖှိၣ်ဝဲဒၣ်ကမၤဝဲဒၣ်တၢ်ထူပြၢဘောလုံးမးနီၤ တၢ်ထူပြၢဖျၢၣ်ထူအမူးနီၤ တၢ်ထူပြၢဘောလုံးအမူးန့ၣ် ကိးဝဲလၢ ချစ်ကြည်ရေးဘောလုံးပြိုင်ပွဲနီၤ တၢ်မုာ်တၢ်ခုၣ် တၢ်မုာ်တၢ်ခုၣ် တၢ်ပြၢဝဲဒၣ်ဘောလုံးအပွဲမးနီၤ တဲဝဲဒၣ်ကညီကီၢ်စဲၣ် ဒုၣ်ဒါသုးမီၤစိရိၤ ဒုၣ်ဒါသုးမီၤစိရိၤဒီး သုးခိးကီၢ်ဆၢ BGF သုးပာ်ဖှိၣ်သ့ၣ်တဖၣ်အံၤန့ၣ် ခါဆူအလါမၤၡးဖဲကဟဲမး အသီ 21 တုၤလၢအ့ဖြ့ၣ် 1 သီ အသီ 21 သီဒီး အသီ 10 ဘျဲၣ်ညါန့ၣ် ကထူဝဲဘီလူနီၤ ကထူဝဲတၢ်လီၢ်တၢ်ကျဲဖဲဖးအံဝ့ၢ်ဖဲ လၢကမံၤနီၤ ရပ်ကွက် လၢကမံၤရပ်ကွက်ဒီး အိၣ်ဖးအံဝ့ၢ်ပူၤန့ၣ် အိၣ်ဝဲလၢအကစားကွင်းန့ၣ် ဖးလၢကမံၤကစားကွင်းန့ၣ် အိၣ်ဝဲဒၣ်ဖဲကျဲဟဲနုာ်လီၤလၢဟုဖးအံဝ့ၢ်န့ၣ် နအိၣ်လၢဝဲဒၣ် ဖဲလဲၣ်နအိၣ်လၢဟု လူပျဲၢ်ပၤန့ၣ်ဟဲလီၤဝဲနီၤ တီကလ့ပၤန့ၣ်ဟဲလီၤန့ၣ် နတိကတုၤလီၤဖဲလၢကျဲမုၢ်ဖးဒိၣ်န့ၣ် အဝဲအိၣ်ဖဲန့ၣ် အဝဲဒၣ်ဟု ဘောလုံးကွင်းတဖျၢၣ်န့ၣ် ဘောလုံးကွင်းတဖျၢၣ်န့ၣ် လၢညါပူၤကွံာ်ပှၤမၤဝဲဒၣ်တၢ်ထူပြၢဘောလုံးဆၢကတီၢ်န့ၣ် ပှၤလဲၤဖီၣ်တဲာ်ဖးဒီးမ့ၣ်ပိၢ်န့ၣ် ဘၣ်လၢယလဲၤတီၢ်ပူၤဒီး ယလဲၤမံဖဲဘောလုံးကွင်းအဂီၤထံးမ့ၢ်န့ၣ် မၤက့ၤတဘၣ်နီတစဲးဒီး ယကၠိဘိတဘျီလၢယဖဲန့ၣ်ခါန့ၣ် လၢဟု အစီယူၤပၢတၢ်ကၠိန့ၣ်ဘၣ်နီၤ မ့ၢ်လၢ သ့စ့ပၢတၢ်ကၠိနီတမံၤလၢၤဘၣ်နီၤ တဲဝဲဒၣ် ကမၤဝဲဒၣ်တၢ်ထူပြၢဘီလူလၢတၢ်မုာ်တၢ်ခုၣ် တၢ်ထူပြၢဘီလူအမူးအံၤမးနီၤ မ့ၢ်ဝဲဒၣ်လၢကညီကီၢ်စဲၣ်အကိပူၤနီၤ တၢ်ပတုာ်တၢ်ခးတၢ်ဖီၣ်စုကဝဲၤမ့ၢ်လၢ democracy အကျိုးပြုလၢ DKBA မးနီၤ DKBA ကျိထူဘီ အသုးကရၢဒီး ပဝဲဒၣ် KNU KLPC အဝဲဒၣ်တၢ်ဃူတၢ်ဖိးအသုးကရၢယ့နီၤ ဒီး BGF နီၤ BGF န့ၣ်လၢကဖျီသလဲက့ၤအသးလၢ KNA မးနီၤ ကန့ၣ်အဃိန့ၣ် ပှၤသၢဖုနီၤတကးတဘၣ် ဒီးပၣ်ဃုာ်ဒီးပဝဲဒၣ် KNU နီၤ ကညီဒီကလုာ်စၢဖှိၣ်ကရၢဖးအါကီၢ်ရ့ၣ် အဝဲဒၣ် ဖးအါကီၢ်ရ့ၣ်ပှၤထူဘီလူဖိသ့ၣ်တဖၣ်မးနီၤ အခၢၣ်စးသ့ၣ်တဖၣ်န့ၣ် ကဟဲပာ်ဖှိၣ်ဟဲထူပြၢဝဲဒၣ်န့ၣ်နီၤ ခဲအံၤန့ၣ် အဝဲဒၣ် ထီထီၣ်ဝဲဒၣ်အ poster မးနီၤ ထီထီၣ်ဝဲဒၣ် signboard မးနီၤ အဝဲဒၣ်ကွဲးဖျါထီၣ်ဝဲလံန့ၣ်လီၤနီၤ. မ့မ့ၢ်လၢဖးအါလီၢ်ကဝီၤဖိတဂၤစံးဝဲဒၣ်န့ၣ်ဒီး မ့ၢ်ဒၣ်လၢကညီဖိတၢ်စုကဝဲၤသ့ၣ်တဖၣ်န့ၣ် ကမၤတၢ်ထူပြၢဘီလူအဃိ ဘၣ်ဃးလၢတၢ်မုာ်တၢ်ခုၣ် ဘီလူပွဲအံၤမးနီၤ ထီထီၣ်ဝဲဒၣ် signboard န့ၣ် ပထံၣ်ဘၣ်န့ၣ်လီၤနီၤ. အနီၢ်နီၢ်ကီၢ်န့ၣ် တဲဝဲလၢ အကွဲးလီၤဝဲန့ၣ် ကွဲးလီၤလၢဒုၣ်ဒါသုးမီၤစိရိၤကမၤဝဲဒၣ်တၢ်ထူပြၢဘီနီၤ ဘၣ်ဆၣ်သနာ်က့ ပှၤတီခိၣ်ရိၣ်မဲဒၣ်န့ၣ် မ့ၢ်ဝဲဒၣ်သုးခိၣ်ဆ့ၣ်သူးလီၤဒၣ်. ယန့ၣ်အဃိန့ၣ် မ့ၢ်လၢကမျၢၢ်ထံဖိကီၢ်ဖိအကျါန့ၣ် တၢ် စိတ်ဝင်စားတအိၣ်ဘၣ် ခီပညီ တၢ်ထူန့ၢ်သုထူသးတအိၣ်ဘၣ်. တၢ်ဝဲန့ၣ် ပလဲၤအလဲၤတဘူၣ်တဟံးနီၤ. နာ်က့ဒုၣ်ဒါသုးမီၤစိရိၤမ့ၢ်တပာ်အီၤဒီး ကိးညါန့ၣ် မ့ၢ်ပၣ်ဃုာ်ဒီးဒုၣ်ဒါသုးမီၤစိရိၤဒီး drone မ့ၢ်ပိၢ်လီၤ ကလီၤလီၤတဲာ်လီၤ လီၤတံၢ်လီၤနီၤ. အဝဲန့ၣ် ပခးတယၤဘၣ်ဒၣ် အဘၣ်မနုၤလဲၣ်ဒီး တၢ်ဒုးတၢ်ယၤကဲထီၣ်ဝဲဒၣ်လၢပဝဲဒၣ်ကညီကီၢ်စဲၣ်ပူၤန့ၣ် တလံၤပီၣ်ပဲာ် ပှၤဃ့ၢ်မှံဟးဖျိး အိၣ်ဒီဒူၣ်ဒီထၢ နကလဲၤမၤတၢ်မုာ်တၢ်ခုၣ်ဒီးမီၤစိရိၤ နကလဲၤထူပြၢဒီးဘီဒီး drone မ့ၢ်ပိၢ်ကလီၤဒၣ်ဟီနီၤ လၢ drone ပူၤလၢအပတီၢ်ထီလၢန့ၣ် ယၤလီၤနီၤ ခံဖျၢၣ်သၢဖျၢၣ်ဒီး သ့ၣ်ညါဝဲအမိၢ်ပၢ်နီၤ. တဲဝဲဒၣ်ဆၢကတီၢ်ခဲအံၤန့ၣ် မၤလၢလါမၤၡး 7 သီတုၤလၢ 17 သီန့ၣ်နီၤ ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ဒီးကဘီယူၤန့ၣ် အါဂီၢ်နီၤ. လၢမၠၣ်ဝတံၤဟဲခးယဲလၢကီးတရံး ဟဲခးယဲလၢကၠဲစ့ၣ်ကၠံနီၤ လၢနိၣ်တကီမးနီၤ လၢပဝဲဒၣ်ဖၣ်ပူၣ်တပၤန့ၣ် ဟဲခးယဲဒီးလၢ ပဝဲဒၣ်ဖၣ်ပူၣ်မုၢ်တြီၢ်ကီၢ်ရ့ၣ်မးနီၤ ဟဲတၢၤလီၤမဟါလၢဒ့မုၢ်နိၣ်န့ၣ် တဘျီလၢသးတီၤကီၢ်ဆၣ်တပူၤန့ၣ် သးနီၣ်သုးက့ခံမးနီၤ ဟဲတၢၤလီၤ drone မ့ၢ် ကဘီယူၤမ့ၣ်ပိၢ်သ့ၣ်တဖၣ်န့ၣ် အိၣ်ဝဲတဘိယူၢ်ဃီန့ၣ်လီၤနီၤ. ဘၣ်ဆၣ်သနာ်က့န့ၣ် ပဝဲဒၣ်တၢ်ပၢဆှၢကရူၢ်ကရၢ တၢ်ပၢဆှၢကရူၢ်နီၤ တၢ်ဖီၣ်စုကဝဲၤကရူၢ်သ့ၣ်တဖၣ်နီၤ ကမၤဝဲဒၣ် တၢ်ထူပြၢဘီလိ တၢ်မုာ်တၢ်ခုၣ်အဘီလိ အဝဲဒၣ်တၢ်ပြၢဘီလိအံၤမးနီၤ မ့ၢ်ဝဲဒၣ်လၢ BGF နီၤ ဒုၣ်ဒါသုးမီၤစိရိၤစုဒုးစုတီၤဖီလာ်မ့ၢ်လၢ BGF မ့ၢ်နီၤ ကဆီတလဲက့ၤအသးလၢခဲအံၤန့ၣ် ဘၣ်ခဲအံၤန့ၣ်မ့ၢ်နီၤ အဝဲသ့ၣ်ကတီခိၣ်ရိၣ်မဲကမၤဝဲဒၣ်ကကန့ၣ်အဃိန့ၣ် ပှၤတနီၤနီၤန့ၣ် ခဲအံၤန့ၣ် ပဲာ်ထံနီၤဖးဝဲဒၣ် ပဲာ်ထံနီၤဖးဝဲဒၣ် အိၣ်ဝဲအါဂီၢ်မ့ၢ်နီၤ. ကန့ၣ်အဃိန့ၣ် တၢ်လၢပှၤကမၤဝဲဒၣ် border break န့ၣ် ပှၤသံကွၢ် ခဲစံတၢ်ကစီၣ်ဝဲၤကျိၤသန့ သံကွၢ်ဝဲဒၣ် ဘၣ်ဆၣ်သနာ်က့ တၢ်စံးဆၢအီၤတအိၣ်နီတမံၤဒံးဘၣ်နီၤ. တၢ်ကမၤဝဲဒၣ် border တၢ်ထူၣ်ပြဲ border အံၤမ့ၢ်နီၤ အဝဲဒၣ်ပှၤ ကဝီၤဒ့ဖိနီၤ ပှၤအိၣ်လၢရပ်ကွက်ကဝီၤဒ့သ့ၣ်တဖၣ်န့ၣ်နီၤ ပှၤထူ border ဖိသ့ၣ်တဖၣ်နီၤ ပှၤသံကွၢ်န့ၣ် အဝဲသ့ၣ်န့ၣ်သ့ၣ်ညါတၢ်နီတမံၤဘၣ်နီၤ. မ့ၢ်ဘၣ်ဒီး အ border ပှဲၤန့ၣ် ကမၤဝဲဒၣ်လၢ တၢ်ဖီၣ်စုကဝဲၤကရူၢ်ကရၢနီၤ. ခီမ့ၢ်တၢ်ဖီၣ်စုကရူၢ်ကရၢန့ၣ် ကမ့ၢ်ဝဲဒၣ်လၢ ဒ်သိးတဲအငိၣ်န့ၣ်မ့ၢ်နီၤ DKBA ပၣ်က့နီၤ PC ပၣ်က့ KNA မ့ၢ် ကိးလၢ KNA ကိးလၢ BGF ကနၣ်တမုာ်လၢၤဘၣ်နီၤ. KNA ဒီးကပၣ်က့ တဘျီန့ၣ် ဝဲဒၣ် KNU ပၣ်က့နီၤ KNU သုးက့နွံမ့ၢ်နီၤ ဖးအါကီၢ်ရ့ၣ်နီၤ အဝဲသ့ၣ်ကပၣ်ဃုာ်ဝဲပှၤလွံၢ်ဖုမ့ၢ်နီၤ တၢ် ပှၤဖီၣ်တၢ်စုကဝဲၤန့ၣ်လွံၢ်ဖုနီၤ မ့ၢ်တၢ်မုာ်တၢ်ခုၣ်မ့ၢ်နီၤ ကမ့ၢ်ဒၣ်အဝဲသ့ၣ်အဝဲလွံၢ်ဖုန့ၣ်လီၤ ကမၤ ပြဲ border န့ၣ် မ့ၢ်မၤလဲၤမၤလၢဖးအါဒီး ပာ်ဃုာ်ဒီးမီၤစိရိၤဝဲနီၤ မီၤစိရိၤကပာ်ဃုာ်လီၤတံၢ်ဒံး ဒီးကမ့ၢ်သးကဒုးလိာ်သးဒီးခဲအံၤလဲၣ် ကမၤတၢ်ဃူတၢ်ဖိး အဝဲဒၣ်ထူပြဲ border ဘှဲဘှဲဒီး အဝဲဒၣ်တၢ်ဒုးတၢ်ယၤဒီးကဲထီၣ်တအိၣ်ဘၣ်နီၤ အမၤတဘၣ်ဘၣ်နီၤ. ဒီးဘၣ်နုၤလၢဖဲမဟါတနံၤနီၤ တၢ်ကစီၣ်တဲလံမ့ၢ်နီၤ ပှၤလဲၤထံၣ်အိၣ်သကိးသးဒီးအဝဲဒၣ် ပှၤပတုာ်တၢ်ဃးမး NCA န့ၣ် အဝဲဒၣ်နွံဖုမ့ၢ်နီၤ အနီၢ်နွံဖုန့ၣ် ဝဲဒၣ်လၢ KNU တပာ်လၢၤဘၣ်နီၤ တၢ်မ့ၢ်လဲၤဝဲလၢ တၢ်ဖုမုၢ်တူစ့ဖိန့ၣ် KNU ကရၢခိၣ်လီၢ်လံၤန့ၣ် အဝဲပာ်လၢပှၤကျါမ့ၢ်နီၤ အဝဲဒီး လဲၤမးမးနီၤ မဟါလၢ NCA န့ၣ် အဝဲဒၣ်သးယီၢ်သုတတဲဘၣ်နီၤ အတကဲဒၣ်န့ၣ် ကရၢခိၣ်ဘၣ်ဆၣ်သနာ်က့န့ၣ် အဝဲန့ၣ် အကြံပေးအရာရှိမ့ၢ်နီၤ ပှၤဖးညါန့ၣ် အနၢ်ဒိၣ်န့ၣ် အိၣ်ဒီးလီၢ်ခံနာ်က့န့ၣ် မၤသးလၢသန်းရွှေန့ၣ် သန်းရွှေဒီးခါအံၤ မ့ၢ်အီၤလၢမၤနာ်က့န့ၣ် သန်းရွှေဖီၣ်ပျံၤန့ၣ် တဲတဘၣ်ဘၣ်နီၤ ဖုမုၢ်တူစ့ဖိလဲၤထီၣ်ဝဲက့နီၤ ဒီးဒိလီၤဂီၤန့ၣ် ယကွၢ်လီၤတံၢ်လီၤဆဲးက့န့ၣ် ပာ်ဃုာ်ဒီးဝဲဒၣ် အန့ၣ်ဘၣ်တဲလဲၣ် ဖံနီၤလဲၣ် ပှၤဒၣ် မုၢ်ဂၤနီၢ်မုၢ်နီၤ ဖံနီၢ်မုၢ် မုၢ်ဂၤနီၢ်ပှီၤထူဝဲ doctor နီၢ် တၢ်မၤလၢတၢ်ကစီၣ်န့ၣ် အကွဲးဝဲမံၤသၣ်တပာ်နီၤ ကွၢ်လၢတၢ်ဂီၤပာ်နီၤ တၢ်တဂၤန့ၣ် အဝဲဒၣ်ဖံနီၢ်ကပီၤထူမ့ၢ်နီၤ ဆ့ၣ်နီၤဝဲဒၣ်ဖုမုၢ်တူစ့ဖိတပူၤဃီလီၤမ့ၢ်နီၤ ဒီးအဝဲဒၣ်ကၠီယီၤစုနီၤ အဝဲဒၣ်လၢယဒိအခိၣ်တဂၤန့ၣ် အဝဲလဲၤတဲသကိးဝဲဒၣ်လၢဘၣ်ဃး NCA တၢ်ဂ့ၢ်မ့ၢ်နီၤ တၢ်မၤဒုၣ်ဒါသုးမီၤစိရိၤန့ၣ် တပာ်နီတဂၤဘၣ်နီၤ အတပာ်နီတပာ်လၢဝဲဒၣ်တၢ်ပၢၢ်ဆၢကရူၢ်ကရၢ ပဝဲဒၣ် ကလုာ်ဒူၣ်သ့ၣ်တဖၣ်လီၤမ့ၢ်နီၤ ထံၣ်သကိးဒီးတဲသကိးတၢ်တဝံၤဒံးဘၣ် တၢ်ကဝံၤဝဲဒၣ်ဖဲ ခဲမုၢ်ဆ့ၣ်နီၤ 19 သီမ့ၢ် ကစးထီၣ်ဝဲ 17 သီန့ၣ် တုၤလၢ 19 သီန့ၣ် ကဝံၤဝဲခဲမုၢ်ဆ့ၣ်ဒံးနီၤ ဒီးဘီလိပှဲၤတခါအံၤ ကမ့ၢ်ဘီလိဖးဒိၣ်နီၤ ဒ်သိးတၢ်ပျးပာ်ဝဲဒၣ် အမုၢ်နံၤမုၢ်သီန့ၣ် ကစးထီၣ်ဝဲဒၣ်အသီ 20 တုၤလၢ လါအ့ဖြ့ၣ်ထီၣ် 1 သီန့ၣ် တၢ်သီ 10 ညါနီၤ သီ 10 11 သီညါ ဒီးထူဝဲလၢ အဖုအဖုဒီးကဘၣ်မ့ၢ်အသီ 10 ကဲန့ၣ် ထူလီၤတသီခံသီဒီး အဝီၤတရံးသးကစိာ်ဝဲလဲၣ်နီၤ ကန့ၣ်အဃိန့ၣ် ကွၢ်ကွၢ်တဝဲနီၤ အဝဲဒၣ် မ့မ့ၢ်လၢ ကမျၢၢ်ထံဖိကီၢ်ဖိလၢအအိၣ်လၢဖးအါဝ့ၢ်ပူၤ ကဝီၤဒ့ပူၤသ့ၣ်တဖၣ်န့ၣ် ပှၤလၢပှၤထူဘီလိသ့ၣ်တဖၣ်န့ၣ် ပှၤသံကွၢ်န့ၣ် တဲဝဲဒၣ် သးတသ့ၣ်ညါတၢ်နီတမံၤဒံးဘၣ်နီၤ မ့မ့ၢ်တၢ်ကစီၣ်န့ၣ် အဖျါလံမ့ၢ် အတၢ်ကဲထီၣ်တကဲထီၣ်အိၣ်ဃီဝဲနီၤ မ့မ့ၢ် poster န့ၣ် ကွဲးလီၤဝဲန့ၣ် poster ကွဲးလၢပယီၤကျိာ်ဒီးပယီၤတၢ်မၤနီၤ ဘၣ်ဆၣ်သနာ်က့န့ၣ် အဝဲတဲလီၤဘၢဒီးဝဲလၢ ပှၤတခိၣ်နူာ်ဝဲလၢသုးခိၣ်ဆံၣ်သူးလီၤနီၤ တၢ်အိၣ်သးန့ၣ် ကွဲးယါန့ၣ်လီၤနီၤ လီၤစ့ၣ်ဝံသးယဲၢ်ဃိ တဲဘၣ်ဝဲ မိၢ်ပၢ်သရၣ်သမါန့ၣ်လီၤနီၤ ဒီးတၢ်ကစီၣ်ခဲလၢာ်တနံၤညါအံၤန့ၣ် အိၣ်ဝဲခိၣ်တီလွံၢ်ထံၣ်လီၤနီၤ တၢ်ကစီၣ်အိၣ်ဒီဒူၣ်ဃီနီၤ ဘၣ်ဃးလၢသုးက့ဃုန့ၣ် တၢ်ကစီၣ်န့ၣ်လၢ ပှၤဒိၣ်ခီၣ်သဲးတၢ်ကစီၣ်န့ၣ် အိၣ်တဘိဒံးနီၤ တဲထီၣ်ထီလီၤန့ၣ် ပှၤကနၣ်ယတၢ်တကဲဘၣ်နီၤ ကန့ၣ်အဃိန့ၣ် ယတဲက့ၤလီၤလၢ ယကနၣ်လီၤစ့ၣ်ဝံသးဒိၣ် ယတဲဘၣ်မိၢ်ပၢ်သရၣ်သမါလီၤနီၤ ယတၢ်ကစီၣ်န့ၣ် ပကွၢ်ယတၢ်စှၤစှၤကိာ်ပူၤလဲၣ် နာ်က့ ပတဲလဲၣ် ယတ ကၠီယစွဲဘၣ်မး ယတဲမးနီၤ တၢ်မၤ တဲမးပကွၢ်က့ၤမး န့ၢ်ဘၣ်က့ၤမး တၢ်စဲးန့ၣ်ဝဲဆိသး ဘၣ်တလါညါအံၤ တလါညါအံၤ မ့ၢ်လဲၣ်န့ၣ် ယမ့ၢ်န့ၢ်ဘၣ်တၢ်မၤစၢၤန့ၣ် ယကမၤစၢၤကီးဒီးယပှၤကလုာ်တဝီနီၤ ယတဟံးနီတဘၣ်ဝဲဒၣ်တဝီ တၢ်ဘၣ်လဲၤန့ၢ်စှၤမးနီၤ တၢ်န့ၢ်ကီးလီၤလၢ နမ့ၢ်ဃိးမ့ၢ်ခွံမ့ၢ်လၢ်ဒီး နမ့ၢ်မၤစၢၤပှၤန့ၣ် ဘၣ်မၤစၢၤခဲလၢာ် နမၤစၢၤကီးလီၤ ခံမၤစၢၤမ့ၢ်နပှ့ၤန့ၣ်မ့ၢ်နီၤ ဘၣ်မ့ၢ်ခဲလၢာ်လီၤ ယဆိကမိၣ်လၢယသး ယကမၤလၢလါ December လံနီၤ ဒီးတၢ်လၢတၢ်ပှဲၤတအိၣ်ဘၣ်က့ၤအဃိန့ၣ် ယဆိကမိၣ်တလါညါန့ၣ် မ့ၢ်လဲၣ်န့ၣ် မ့ၢ်မ့ၢ်န့ၣ် ယကမၤစၢၤ အန့ၣ် ယတဲပျးဘၣ်ဆိမိၢ်ပၢ်သရၣ်သမါန့ၣ်လီၤနီၤ ယတၢ်အၢၣ်လီၤလၢ ယအၢၣ်လီၤဘၣ်သိး ယမၤလၢပှဲၤမးယန့ၣ် ဘၣ်နီတမံၤမးနီၤ ဒီးတၢ်ကစီၣ်ခဲလၢာ်ပှဲၤလၢနီၤ စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.